တနံၤညါအံၤ ဟဲပှ့ၤတၢ်လၢ Tesco Lotus နီၤ, လဲၤပှ့ၤမုၢ်ကီၢ်ဝံၤလံ, ပှ့ၤမုၢ်ကီၢ်ဝံၤလံ အဝဲဒၣ် လၢအံၤကိၣ်လဲၤလဲၤခဲကီး ပကပာ်ကဒါကါလီၢ်ခံလီၤ. ပမ့ၢ်သံနုာ်တၢ်လၢတၢ်ပူၤယါအံၤ အဝဲပၢၤကီၢ် ပလံာ်ယဲသးမ့ၢ်ကးတၢ်န့ၣ် အါတက့ၢ်လၢအဃိလီၤဝဲဒၣ် ပူၤကွံာ်တၢ်ပှၤ ပာ်ဘၢပှၤကီၢ်ပယီၤဖိဒီကိၣ်ဒီးနီၤယါအံၤဧါ. အဃိန့ၣ် လၢာ်တၢ်ဆၢကတီၢ် အဝဲ တၢ်တခါအံၤကဲခုးအိၣ်ဖျဲၣ် ပှၤဖိသၣ်ကိၣ်နီၤ, ပှၤလၢအမၤစၢၤတၢ်န့ၣ်ဒီး အဝဲဒၣ်အံၤဒ့ခွါ Karen So လၢကီၢ်အီစထြ့လယါ အဝဲဒၣ်မၤစၢၤဝဲအံၤ လဲၤပှ့ၤ ယဲၢ်မၢပှ့ၤန့ၣ် န့ၢ်ကိၣ်တစှၤဂၤ ပှၤ ယဲၢ်မၢပှ့ၤ ခဲကီးအဝဲအံၤလၢခုးအိၣ်ဖျဲၣ်လၢ ထံကနဲထၣ် လၢပှၤဖိသၣ်သ့ၣ်တဖၣ်အဂီၢ် အဝဲအိၣ်ခိးဘၣ်စၢၤ အိၣ်ခိးဘၣ်စၢၤတံၤဒဲန့ၣ် အဝဲအံၤဖိခု ဖိခုကၠီၤစၢၤ OK ခီခီ ယလဲၤအီၣ်လီၤကမၣ်ဘၣ်တစဲးဖိဒီးခု အီၣ်လီၤကမၣ်လီၤကးဘၢက့ၤန့ၣ်ဧါ အီၤန့ၣ် အိၣ်လဲၤလဲၤလီၤ အဝဲအံၤလၢဂီၤတနံၤဂီၤဂီၤန့ၣ် ပကဟးထီၣ် လၢညၣ်အူထၣ် ဝံၤဘျီန့ၣ် ပကလဲၤလၢထံကနဲထၣ်တဘူးက့ၢ်တဘူးကီၢ်ဘၣ်ပှၤတဂၤဧၢ. နံၤညါရၤလီၤဘၣ်တၢ်ကစီၣ်တချုးဘၣ် ပှၤဟဲပှ့ၤတၢ် စံၣ်ထီၣ်ထီၣ်ဒီးစံၣ်လီၤလီၤ စံၣ်ထီၣ်ထီၣ်စံၣ်လီၤလီၤ အဝဲအံၤဖိသၣ်ကအီၣ်ဘၣ်ဝဲတလုာ်အဝဲ ဒ်ဘၣ် ဘၣ်မၤယီယီမး ဘၣ်နီၣ်ယီယီလီၤ. ပာ်လၢတၢ်လီၢ်ခံမ့ၢ်တၢ်နီတမံၤဘၣ်ဒ်သိးယတဲမုၢ်ကီၢ်န့ၣ် ဘၣ်ယိၣ်လၢအဝဲ ကဒံအဝဲကပၢၤကီၢ်ကတဲအါဘၣ်ဖုးတၢ် အဃိန့ၣ် ဒ်သိးဒီးသုတတဲအါတၢ်တဂ့ၤဒီး ပကပာ်လီၤန့ၢ်ကီးလၢတၢ်လီၢ်ခံ ခဲကီးဃ့ဃဲၣ်လီၤကိၣ် ဘၣ်ယၤတမုာ်ဘၣ် ဃဲၣ်လီၤကိၣ်ဘၣ် ကဃ့အီၣ်ထီၣ် ကကၠီၤလီၤကိၣ်ယါန့ၣ် OK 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 လၢလံ အဝဲ လၢဂီၤတနံၤလၢဘှီဘှီလီၤဝဲ OK တဲလီၤပုၢ်ဖိဝဲၢ်ဖိ ကဲ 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 ကတဲာ်ကတီၤထီၣ် တၢ်ဖိတၢ်လံၤ အဝဲကိၣ်ဖိနီၢ်ဖိ လၢပကလဲၤဟ့ၣ်လီၤ ပှၤဖိသၣ်လၢခုးအိၣ်ဖျဲၣ်အဆၢကတီၢ်ခါန့ၣ်လီၤ. အိၣ်ဒုးလၢ အီၣ်ဝဲကးပဲသီ အီၣ်ထီၣ်ပတူလီၢ်ထံ ข้างในยังมีอยู่ ไม่ได้ล็อกรถ လၢကါပူၤ လၢကါပူၤ အဝဲ YouTuber စီၤဒံနိ တနီၤဂီၤလၢသရၣ်ဒံနိ ဖိခု တခီညါအံၤ ပထံၣ်လိာ်သးဒီးဖိခုဒီးဒံနိ ဒီးဒဲန့ၣ်ဧါ OK ပကစးထီၣ်ပတၢ်ဖံးတၢ်မၤတစဲးဖိလီၤ. ပကဘၣ်ဘူၣ်ထီၣ်တစဲးဖိလၢဂီၤ ပဘၣ်လဲၤကၠီၤတၢ်ယံၤ တနံၤအံၤ ယဟဲက့ၤပှ့ၤယပာ်လၢကါလီၢ်ခံကဒံကွံာ်တခီဒီး ကဒံကွံာ်တခီဒီး ပှၤတဂၤဧၢ ကဲထီၣ်ဝဲ ကပီၤဝဲက့ၤန့ၣ် OK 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 ဒ်ကီးလီၤဝဲ OK OK ကဲ ပကဆီလီၤထီၣ်လၢပကဘၣ်ဘူၣ်ထီၣ် မဲာ်သၣ်ဒုးဖျါကသူက့ၤဘၣ်ဒီး သူဝဲဘၣ်နီတမံၤဘၣ် လၢတၢ်တခါအံၤ ဒီးကသူထီၣ် လၢ camera ပူၤယါ အိၣ်လၢ camera ခွဲးခါ ကိၣ်ဒူၣ်အံၤ ဖိသၣ်အိၣ်ဝဲဝံၣ်ညါဧၢ, ဒူၣ်န့ၣ် တၢ်ဘၣ်အံၤလီၤ, လၢာ်လီၤမ့ၢ်ယါ, ကိၣ်ဒူၣ်ဖိသၣ်စဲးဝဲ, စဲးဝဲတလါ ကီးန့ၣ်, တၢ်လၢကိၣ်ပူၤအိၣ်ထဲလဲၣ် ပတဲဘၣ်မး နဘၣ်ဆၣ်သနာ်က့န့ၣ် အဝဲစဲးဝဲလၢ အဘ့ၣ်ခိၣ်န့ၣ်, တၢ်မၤသးဒ်န့ၣ် ယပျဲယမူဒါ ယကမၤတၢ်ဝဲ, နတဘၣ်မၤဘၣ်. ထီၣ်လီၤ အဝဲဒၣ် ပျံၤ လိၣ်ဘၣ်ပျံၤခါလီၤ အဝဲဒၣ်န့ၣ် မ့ၢ်ဆါအံၤ ขอโทษ แป๊บหนึ่ง ပှၤလီၢ်လံၤ ပှၤလီၢ်လံၤ အံၤ ယကကၢထီၣ်လၢ မၤနီတခါလီၤမး မ့ၢ်န့ၣ်ယၤ ပှၤစူၢ်နာ်က့, ပှၤစူၢ်နာ်က့, တဟါယကမၤ, ပှၤမၤ မၤစူၢ်ဘၣ်, နိဖီၣ်ဘၣ်ပှၤတဲကလီၤတဲာ် ဟီလဲၣ်ဒူဒူ, သဝါကဘၣ်ကူစု, နမၤပှဲၤဘိၣ်ဒီးဃု, မၤသၢဘိၣ်လွံၢ်ဘိၣ်ကွၢ်လၢနကဲမုာ်န့ၣ်, ယၤတဘၣ်ဝဲ, ဘၣ်ဒ်တံၤဃီ, နမၤအီၤဒီးဘိၣ်ကၢ်ဖီ အဘူးတလၢ, အါ ဘၣ်လဲၣ်ဖိခွါ, ဘၣ်လဲၣ်ဒူမူ, ယကပီၤကပီၤ, ယကပီၤ ယကပီၤ, ဒီးဒူ ဘၣ်လဲၣ် သံတၢ်, มีความสุข เขามีความสุขนะ ဟ့ၣ်နမၤယၤကဲယီၤ, အမၤ, ဝါ, မၤယၤကဲကဲညါ, ဝါ, သ့ၣ်ဘၣ်, သ့ၣ်ဘၣ်, နကွၢ်ကွၢ်ဒီးလၢ camera အိၣ်ထံၣ်, ช่วงนี้ตาหวาน เลยไม่อยากจะมองกล้อง ตาหวาน ตาหวาน ဘၣ်မၤတဘိၣ်ခံ သၢ လွံၢ် ယဲၢ် ဃု နွံ ဃိး ဘၣ်လံဘျီခံ, အါတလၢ, မၤယဲၢ်ဘိၣ်ဘၣ်လီၤ, နမၢပမၤအါတလၢဒီးပှၤ, ဖိဖဲ အပှၤဝဲထုးတၢ်သဝၣ် တၢ်တမူ အထုးဝံတၢ်သဝၣ်န့ၣ် အိၣ်ကီၢ်လၢပှၤ, ပှၤဘၣ်သးလၢကကွၢ်ထံန့ၣ်, တၢ်ယဲယဘျီခုဂၤဒီး, တၢ်လၢမၤ ကျိန့ၣ် ကျိခု, one, two, three, five, six, seven, eight, nine, ten, eleven, ပခု ထံၣ်လီၤဘၣ် အိၣ်ဘၣ်ကဲဖဲန့ၣ်တဘၣ် ပလၢလီၤ, မၤလီၤ မၤလီၤခါ, နူနူဂဲၤဘၣ် ဖိခွါဂဲၤဘၣ် ဒူဒူ အဝဲအံၤကလၢာ်လီၤ. မ့ၢ်လၢန့ၣ်ခါန့ၣ် ပကၢထီၣ်ဝံၤလီၤ ပလဲၤကၠီၤလၢကါလံ. အလူ လၢဝီ ထံကနဲထၣ်ခုးအိၣ်ဖျဲၣ်ဒုး တၢ်ကဘၣ်ပြူထီၣ်ဝဲ, ကိၣ်လဲၣ်လဲၣ်, ဘၣ်တၢ်မၤစၢၤဝဲကိၣ်ပှ့ၤလၢ ဒ့ခွါ Karen စိ ဒီးအတၢ်အဲၣ်တီ Karen စိ လၢကီၢ် Australia အဃၢအဃၢတၢ်ခါန့ၣ် ပာ်ထီၣ်လၢကိၣ်ဖီခိၣ်တဂ့ၤ အဃၢခဲကီးကိၣ်ကလီၤဘျဲး အနဝဲကၢထံဆိအခိၣ် ဘၣ်လံ တထံၣ်နီတပူၤဘၣ်ယဲၢ် လီၤတ့ၢ်ကဆီလံ, နဲၣ်နီတကိးဖီ အိၣ်ခ့တကိးဘျ့, နထုးထီၣ်က့ၤကိၣ် တၢ်ဖီလာ်ခါန့ၣ် အဘၣ်ထုးထုးဒါလီၤတံၢ်ဘၣ်အီၤခဲကီးလီၤဘျဲး, နန ဘၣ်လံ, ဘၣ်လံ ဘၣ်လံ, ให้มันอยู่เนี่ย တၢ်လိၣ်အံၤ တၢ်ဖီခိၣ်အံၤ ให้มันอยู่เนี่ย เสมอ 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 นี่ละ นี่ละ อย่างนั้นแหละ ไปดี เชือกฟาง เชือกฟาง ไม่ต้องผูกอ่ะ นี่หรอ วางไว้แถวๆ นี้ก็ได้เพื่อนเนี่ย ตรงนี้ เพราะว่าเราไม่มีของอะไรแล้ว ครับ อ๋อ เดี๋ยวบ้านเราเหมียวนี่เหรอ เฮ้ย ก็เกิดมานี่ เฮ้ย เอาไปหรอ เอาไปหรอ เดี๋ยวเราเปิดหรอ เดี๋ยวนี้ โอเค အံၤဒူဒူ ဘၣ်တၢ်မၤစၢၤပၢ်ပၢ်တၢ်န့ၣ် ဖိခွါ နကွၢ်ကွၢ်န့ၣ် โอเค ထဲအံၤလီၤ ထဲအံၤလီၤ.